ကစၢ်ယွၤအဘျုးအဖှိၣ်ဒိၣ်မး, လၢတဟါညါအံၤ ပသရၣ်သမါဝဲၤကျိၤ လီၤဆီဒၣ်လၢပှၤပၢၤလီၢ်ဆ့ၣ်နီၤ လၢမ့ၢ်ပပုၢ်ပပၢ် အဝဲဟ့ၣ်ယၤဖဲယၤ လၢတဟါညါအံၤန့ၣ် အဝဲတ့ၢ်ယၤလၢဟံးန့ၢ်တၢ်ဆၢကတီၢ် လၢမ့ၢ်တၢ်ပာ်စီဆှံသးအကတီၢ်အဃိဒီး ယစံးဘျုးအီၤ ဒ်မ့ၢ်ပၢ် ဒီးဒ်မ့ၢ်ဖုဒီးမ့ၢ်ခိၣ်နၢ်ဒိၣ်ဒိၣ်ဘျၣ်အဃိန့ၣ်လီၤ. ပဝဲဖိလံၤသ့ၣ်တဖၣ် ပဘၣ်ဟံးထွဲကွၢ်ထွဲဒီးပဘၣ်ဟံးန့ၢ်တၢ်မၤလိသ့ၣ်တဖၣ်လၢအဂီၢ်အါမးလီၤ. အဃိဒီးတနံၤညါအံၤ တဟါညါအံၤန့ၣ် ပထံၣ်ဘၣ်လၢတၢ်မၤလိမၤဒိးတၢ်အိၣ်ဖှိၣ်ရိဖှိၣ် တၢ်ခဲလၢာ်ခဲဆ့ ဒ်ပစံးတၢ်အသိး ပ KBC USA လၢပကီၢ်အမဲရကၤပူၤလၢပဝဲဒၣ် ပဝဲကညီဘျၢထံ လၢပတၢ်ဟဲသူၣ်လီၤပသီလီၤပသး ဒီးပသ့ၣ်ညါလၢပှဲၤထီၣ်ဝဲဒၣ် 10 ပှဲၤန့ၣ်လဲၣ် 15 နံၣ်လံဒီး အဃိဒီး ပသ့ၣ်ညါလၢပဒိၣ်ထီၣ်လံ, ခီဖျိပဒိၣ်ထီၣ်လံ, ပဟးသ့လံ, အဝဲအံၤန့ၣ်မ့ၢ်ဝဲဒၣ် ကျဲတမံၤလၢပဟဲသူၣ်လီၤဆီလီၤ ပတၢ်အိၣ်မူ ဒီးတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဒီးပသ့ၣ်နီၣ်ထီၣ်က့ၤ ယနီၢ်ကစၢ်ဒၣ်ယဲတုၤလၢကီၢ်အမဲရကၤန့ၣ်မ့ၢ်ဝဲဒၣ် 2013, ယဟဲညီၢ်လီၤကီၢ်အမဲရကၤအဆိကတၢၢ်န့ၣ် ယသးခုလီၤ. ဒီးဝံၤလီၢ်ခံဒီး သူၣ်က့သးပှၢ်တဖၣ်တဲယၤဒ် သရၣ်ဧၢ ပဘၣ်ဟံးန့ၢ်တၢ်ဖံးတၢ်မၤလၢပဘၣ်လၢ တၢ်အိၣ်ဖှိၣ်တၢ်ဖံးတၢ်မၤလၢ ယတီယတမၤဒံးဘၣ်, ယအိၣ်လၢဒဲကဝီၤယမၤဘျဲၣ်, အဃိဒီးယအိၣ်လၢဒဲကဝီၤယမၤဘျဲၣ်လံ, ယဟဲတုၤလၢကီၢ်အမဲရကၤန့ၣ် တၢ်တၢတမံၤဒီးယကသူၣ်လီၤဆီလီၤ အဆိကတၢၢ်ယတၢ်အိၣ်မူဝံၤမးဒီး ယကျဲးစၢးကစၢ်ယွၤတၢ်ဖံးတၢ်မၤလီၤ. ဒီးယဆိကမိၣ်ယတဲဝံၤလီၢ်ခံဒီး ယဆိကမိၣ်တၢ်အံၤတဘၣ်ဘၣ်ဂၤဧၢ, ကစၢ်ယွၤမ့ၢ်ဘှီယၤလၢတညီဘၣ်အဃိဒၣ်ဝဲ, ယဘၣ်ဃ့ပျၢ်ယတၢ်တမံၤဆိလၢယွၤလီၤ. အဃိဒီးတနံၤညါအံၤတဟါညါအံၤန့ၣ် ပစံးဘျုးကစၢ်ယွၤ လၢပအိၣ်ဒီးပခိၣ်နၢ်, ဒီးပအိၣ်ဒီးပတၢ်တိာ်ပူသ့ၣ်တဖၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ပကွၢ်လၢပလီၢ်ခံ ဒီးဘၣ်တၢ်ကွဲးလီၤဖးဒိၣ် သရၣ်သမါဝဲၤကျိၤ တၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးလၢတၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်က့ၤပသးလၢတကတီၢ်အံၤန့ၣ် လံာ်သးဝံၣ်လၢပသးဝံၣ်ဒၣ် လၢတၢ်စီဆှံအဂီၢ်န့ၣ် တနံၤညါအံၤ လၢပတၢ်မၤလိ ကစၢ်ကလုၢ်ကထါဝံၤလီၢ်ခံန့ၣ် ပအိၣ်ဖှိၣ်ရိဖှိၣ်သကိး, ဒီးပသ့ၣ်ညါလၢတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤသ့ၣ်တဖၣ်လဲၤသး ဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စး လၢပကခါလီၤခီၣ်ဆူကစၢ်ယွၤတၢ်သးခုကစီၣ်တၢ်ဃူတၢ်ဖိး လၢတၢ်မၤသကိးတၢ် လၢကစၢ်အဘီအမုၢ်လၢထံဒိၣ်ကီၢ်လဲၢ်ဒ်အသိးအဃိန့ၣ်လီၤ. တၢ်လၢပမၤသကိးတၢ်အဂီၢ်န့ၣ် တၢ်လၢအလိၣ်ဒိၣ်မးမ့ၢ်တၢ်စီတၢ်ဆှံလီၤ. အဃိဒီးတၢ်ဒိၣ်ထူဒုအံၤတတဲလၢၤဘၣ်, ယကတဲဒၣ်လၢယစီဆှံလၢပသရၣ်ဒိၣ်ဖးဖးလဲၣ်န့ၣ်လီၤ. အတဲဝဲဒၣ် လၢတၢ်စီဆှံအဂီၢ်န့ၣ် ဟံးန့ၢ်ဆၢကတီၢ် လၢတၢ်စီတၢ်ဆှံ ဒ်ပှၤကွဲးထါစံးထီၣ်ပတြၢၤ 34 အဆၢဖိ 8 ဒီးတဲဒၣ်လံ, ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤ တအိၣ်ဘၣ်ဒီးပှၤလၢအပျံၤအီၤဘၣ်. အဆၢဖိ 9 န့ၣ်တဲဒၣ် ခ့ယုၢ်ဖိ ဘၣ်ဖှီၣ်တၢ်သးဝံၣ်အသး, မ့မ့ၢ်ပှၤလၢအမုၢ်နၤတၢ်လၢယွၤန့ၣ် တၢ်ဂ့ၤလၢအဝဲတဒိးန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်. ကစၢ်ယွၤဆိၣ်ဂ့ၤက့ၤပှၤလီၤ. အဃိဒီးတနံၤညါအံၤတဟါညါအံၤ တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်က့ၤပသးဒ်ကစၢ်ယွၤကလုၢ်ကထါ သရၣ်ဒိၣ်ဖးဖးန့ၣ်ဘၣ်အသိး, ဖဲလံာ်ယဲၢ်မိၣ် 14 အဆၢဖိ 2 တဲဝဲဒၣ်, အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ် လၢယွၤသုကစၢ်အဂီၢ်. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ် လၢယွၤသုကစၢ်အဂီၢ်. ဒီးယွၤဃုထၢသု, ဒ်သိးသုကကဲထီၣ်ပှၤတကလုာ်ဖးဒိၣ်, ပှၤကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲး လၢဟီၣ်ခိၣ်ချၢအဖီခိၣ်န့ၣ်လီၤ. အဝဲအံၤတၢ်ကတိၤဝဲအံၤ ပသ့ၣ်ညါလၢမ့ၢ်ဝဲဒၣ် စီၤမိၤၡ့တၢ်ကတိၤလီၤ. အဃိဒီးပဝဲသရၣ်သမါကိးဂၤဒဲး ပသ့ၣ်ညါအီၤလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး တဘျီဘျီ ပှၤသးပှၢ်တဲဒၣ် ပမဲာ်အိၣ်ဒၣ်မံ, ဒီးပသးအိၣ်ဒၣ်သပ့ၤ, တဘျီပသးပ့ၤနီၣ်သးစ့ၢ်ကီးအိၣ်လီၤ. အဃိဒီးပအဲၣ်ဒိးတဲလံာ်စီဆှံတတီၤအံၤန့ၣ် ပအဲၣ်ဒိးယၢၤထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်ခံဂၤလၢအပာ်စီဆှံသး လၢကစၢ်ယွၤအတၢ်ဖံးတၢ်မၤအဂီၢ်န့ၣ်လီၤ. အဝံၤလီၢ်ခံန့ၣ် ဒ်သိးဒီးပကဒိးန့ၢ်ဘၣ်တၢ်စိတၢ်ကမီၤအဂီၢ်တဲဒၣ် ပျဲကစၢ်ယွၤအသးစီဆှံအိးထီၣ်နသးတက့ၢ်. ပျဲကစၢ်ယွၤအသးစီဆှံန့ၣ် အိးထီၣ်နသးတက့ၢ်. ပကထံၣ်ဘၣ်က့ၤပှၤခံဂၤတဂၤ လၢလံာ်စီဆှံအပူၤလီၤ. ပှၤတၢတဂၤမ့ၢ်ဝဲဒၣ်စီၤမိၤၡ့လီၤ. လၢလံာ်စီဆှံအသီတဖျၢၣ်အပူၤ ပှၤခံဂၤတဂၤမ့ၢ်ဝဲဒၣ်စီၤပီလူးန့ၣ်လီၤ. အဝဲအံၤမ့ၢ်ပှၤလၢအဆှၢပှၤကလုာ်, မ့မ့ၢ်စီၤပီလူးခီန့ၣ် မ့ၢ်ပှၤလၢဒုးအိၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ် တုၤလၢပစိၤဒီးပဆၢကတီၢ်ခဲအံၤန့ၣ်လီၤ. ဖဲန့ၣ်ဒီးလံာ်စီဆှံလံာ်မၤတၢ် 9:17 တၢ်ဒ် ဒ်သိးနကထံၣ်ထီၣ်က့ၤတၢ်ဒီး နကပှဲၤထီၣ်ဒီးသးစီဆှံလီၤ. တၢ်ကတိၤဖဲအံၤ စီၤပီလူးအတၢ်ဘၣ်ကွၢ်ဆၢၣ်မဲာ်ဝဲအံၤ မ့ၢ်လၢကစၢ်ယွၤကဆိးကါလၢအတၢ်မၤဖးဒိၣ်ဝဲအံၤအပူၤလီၤ. ကစၢ်ယွၤကဆိးကါလၢတၢ်မၤဖးဒိၣ်ဝဲအပူၤလီၤ. စီၤအနၤနံ, ကစၢ်ယွၤတဲအီၤဟဲဆူစီၤစီလူးအအိၣ်တက့ၢ်. အဝဲမ့ၢ်ဝဲဒၣ်သပၢၤတဖျၢၣ်လၢယဃုထၢအီၤလၢ ယဂီၢ်လၢပှၤကလုာ် ခဲလၢာ်လၢကဒိးန့ၢ်ဘၣ်တၢ်သးခုကစီၣ်အဂီၢ်လီၤ. လဲၤဒီးဘါထုကဖၣ်ဆူစီၤစီလူးအိၣ်တဂ့ၤ. ဒီးစီၤအနၤနံလဲၤဝဲဒၣ်လီၤ. ဒီးစီၤအနၤနံလဲၤဒီးစီၤအနၤနံတဲအီၤဒ်အံၤ, ဒ်သိးနကထံၣ်ထီၣ်က့ၤတၢ်ဒီး နကပှဲၤဒီးသးစီဆှံလီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်ခဲလၢာ် ပဆၢဂ့ၤဆၢဝါလိာ်သးလီၤ. ပျဲလၢပအိၣ်ဒီးတၢ်စိတၢ်ကမီၤ, လၢပအိၣ်ဒီးတၢ်လၢတၢ်ပှဲၤန့ၣ်, ပျဲကစၢ်ယွၤအသးလၢအစီဆှံဝဲအိးထီၣ်ဝဲဒၣ်ပသးန့ၣ်တက့ၢ်. ဖဲန့ၣ်ဒီးစီၤပီလူးကစၢ်ယွၤတဲဝဲဒၣ်အခ့အပှၤလၢမ့ၢ်စီၤအနၤနံန့ၣ် ဘါထုကဖၣ်ပာ်ထီၣ်စုန့ၣ်တက့ၢ်. ဒီးအဝဲဒၣ်လဲၤဒီးမၤဒ်ကစၢ်ယွၤတဲဘၣ်အသိးဒီး စီၤစီလူးထံၣ်ထီၣ်က့ၤတၢ်ဝံၤလီၢ်ခံန့ၣ် ဘၣ်တၢ်လဲက့ၤလၢစီၤပီလူးလီၤ. ဒီးဖဲန့ၣ်ဒီးပထံၣ်ဘၣ်တုၤမ့ၢ်တၢ်လဲက့ၤအမံၤဒီး အဝဲအိၣ်ဒီးတၢ်သးဆူၣ်, ဒီးအဝဲဟံးန့ၢ်ဝဲဒၣ်တၢ်ပာ်စီဆှံတၢ်, ဒီးအဝဲထံၣ်ဝဲဒၣ်ကစၢ်ယွၤတၢ်စိတၢ်ကမီၤ လၢလၢပှဲၤပှဲၤ, ဒီးအဝဲဒၣ်ခးထီၣ်ပှၤလၢတၢ်သးခုကစီၣ် လၢယွၤတၢ်ဖံးတၢ်မၤအဂီၢ်လီၤ. အဃိဒီးပဆၢဂ့ၤဆၢဝါလိာ်သး လၢတနံၤညါအံၤ လၢပသရၣ်သမါဝဲၤကျိၤ တၢ်မၤလိသကိးဝံၤလီၢ်ခံ ဒီးပသ့ၣ်ညါလၢပဒိးန့ၢ်ဘၣ်လံာ်စီဆှံ ပတၢ်အိၣ်ဖှိၣ်စံးအီၤဘၣ် သုတကဒံကဒါတဂ့ၤ. မၤပှၤစံၣ်တဲၤတဲလီၤတၢ်, မၤအီၤလၢလၢပှဲၤပှဲၤတက့ၢ်. အဝဲအံၤမ့ၢ်ဝဲဒၣ် ပဝဲတၢ်ခ့တၢ်ပှၤပမူပဒါ လၢပဘၣ်မၤလီၤ. လၢပမၤတၢ်ဝဲအံၤကသ့အဂီၢ်န့ၣ် လိၣ်ဒၣ်လၢပဘၣ်ဟံးန့ၢ်သး ဒီးပာ်စီဆှံပသးအါအါန့ၣ်လီၤ. ပမ့ၢ်တပာ်စီဆှံပသးန့ၣ် ပတၢ်မၤကဲထီၣ်တသ့ဘၣ်. လၢကစၢ်တၢ်မၤ မုၣ်ကီၤလံၢ်ကလဲၤတၢ်ဒီးပှၤဒီး ပမၤနၢၤက့ၤပတၢ်မၤ လဲၤတၢ်ပတၢ်မၤအဖီခိၣ်လီၤ. ဒီးတၢ်ကတၢၢ်တမံၤ တၢ်ကတၢၢ်တမံၤတၢ်ဒ်အံၤ, ပျဲယွၤသးစီဆှံအိးထီၣ်နမဲာ် ဒ်သိးနကမ့ၢ်ပှၤလၢအအုၣ်သးလၢခရံာ်အဂီၢ်တက့ၢ်. ပျဲကစၢ်ယွၤအသးစီဆှံအိးထီၣ်နမဲာ် လၢနကမ့ၢ်ပှၤလၢအအုၣ်သးလၢခရံာ်အဂီၢ်တက့ၢ်. လၢပတၢ်ပာ်စီဆှံပသးအဂီၢ်န့ၣ် ပကဘၣ်ပျဲယွၤအသးဒီး ကစၢ်ယွၤအိးထီၣ်ဝဲဒၣ်ပသးအမဲာ်ဒီး ပကကဲထီၣ်ဝဲဒၣ်ပှၤအုၣ်သးလၢယွၤအဂီၢ်လီၤ. ဖဲန့ၣ်ဒီးပကွၢ်ဖဲလံာ်ခံစီၤပၤ 6:17 တၢ်ဒ်အံၤ, ဒီးစံးဝဲဒၣ်ယွၤဧၢ, အိးထီၣ်အမဲာ် ဒ်သိးအကထံၣ်တၢ်တက့ၢ်. ပထံၣ်ဘၣ်က့ၤလံာ်စီဆှံတတီၤအံၤ ပဖးဘၣ်လီၤ. ဖဲန့ၣ်ပှၤအံၣ်စရ့လး လီၢ်ဖးခံဒုး ကဲထီၣ်ယူဒၤအိၣ်လၢယရူၤၡလ့ၣ်ဒီးဘံယၤမံၤဒီးယူဒၤ လၢအံၣ်စရ့လးလၢကီၢ်စမၤရံ, ဒီးဖဲန့ၣ်ဒုးပှၤလၢဘၣ်ထွဲဒီး ဝံအခါတဂၤမ့ၢ်ဒၣ်ဝံအလံၤၡါလီၤ. ဒီးဝံတဂၤအံၤ ဒ်သိးဒီး အဝဲအိၣ်ဒီးတၢ်လၢတၢ်ပှဲၤလၢမ့ၢ်ဝံတဂၤလၢအအိၣ်ဒၣ်စိကမီၤလီၤ. မ့ၢ်ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢလၢပှဲၤပှဲၤဒီးယွၤအသးစီဆှံလီၤ. ဒီးအဝဲတဲဒၣ်တမံၤဂ့ၤတမံၤန့ၣ် ကဲထီၣ်လိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တဘျီန့ၣ် စိၤရံအစီၤပၤအသုးမုၢ်သ့ၣ်တဖၣ်ဟဲကဝီၤလီၤ. ဒီးလၢတၢ်ကဝီၤဝဲအံၤန့ၣ် ပထံၣ်ဘၣ်က့ၤ အခ့အပှၤသ့ၣ်တဖၣ်န့ၣ် ပျံၤတၢ်လီၤ. ပျံၤတၢ်, ထံၣ်စိရ့အသုးမုၢ်ဟဲဒီးပျံၤတၢ်လီၤ. ပမၤတသ့ဘၣ်, ပဝဲပစှၤလီၤ. ဒီးအဝဲလဲၤဆူဝ့ၢ်အလံၤၡါအအိၣ်, ပပၢ်ဧၢ, ပကမၤဒ်လဲၣ်. ဖဲအံၤန့ၣ် စိရ့အသုးမုၢ်သ့ၣ်တဖၣ်ကဝီၤပှၤလီၤ. ဖဲန့ၣ်န့ၣ် ဝံအလံၤၡါနီၢ်ကစၢ်ဒၣ်ဝဲ လၢတၢ်ဟံးန့ၢ်သးတၢ်ဂံၢ်တၢ်ဘါဘါထုကဖၣ်လီၤ. ဒီးအဝဲဘါထုကဖၣ်အီၤ, ကစၢ်ယွၤဧၢ, အိးထီၣ်ယခ့ယပှၤသ့ၣ်တဖၣ်မဲာ်လၢကထံၣ်တၢ်န့ၣ်တက့ၢ်. ဒီးဖဲန့ၣ်ဒီးပထံၣ်ဘၣ်လၢဝံနီၢ်ကစၢ်ဘါထုကဖၣ်အဃိန့ၣ်, ယွၤအိးထီၣ်ဝဲဒၣ် ဝံအလံၤၡါအဖိအလံၤ အခ့အပှၤသ့ၣ်တဖၣ်အမဲာ်, ဒီးထံၣ်ဝဲဒၣ်လဲၣ်, ထံၣ်ဝဲဒၣ် လ့ၣ်ကဟၣ်သ့ၣ်တဖၣ်အိၣ်ဝးတုၤအဂီၢ်မုၢ်ဂီၢ်ပၤလီၤ. အဝဲအံၤမ့ၢ်ဝဲဒၣ်ယွၤအစိကမီၤလီၤ. ဖဲန့ၣ်ဒီးအဝဲသ့ၣ်တဖၣ်န့ၣ် သူၣ်ခုသးခုသူၣ်မံသးမုာ် လၢကစၢ်ယွၤအိၣ်ဒီးဝံအလံၤၡါလီၤ. အဃိန့ၣ်ဒီး ပဆၢဂ့ၤဆၢဝါလိာ်သးလီၤ. ပဒုးသ့ၣ်နီၣ်ထီၣ်လိာ်ပသးလၢကစၢ်ယွၤအကလုၢ်ကထါ, ဒ်ပမ့ၢ်ကစၢ်ယွၤအတၢ်ခ့တၢ်ပှၤအသိး, ပနၢ်ပၢၢ်တ့ၢ်လံ, ပလဲၤခီဖျိတ့ၢ်လံ, တၢ်မၤအါအါဂီၢ်ဂီၢ်လံ. ဒ်သိးဒီး ပကဒိးန့ၢ်ဘၣ်သးတၢ်သူၣ်မံသးမုာ်ဒီး ပကဒိးန့ၢ်ဘၣ်တၢ်သးခုအီၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါ ဒုးသ့ၣ်နီၣ်ထီၣ်လိာ်ပသး လၢတၢ်ပာ်စီဆှံသးလၢအဆၢကတီၢ်န့ၣ်လီၤ. တၢ်ပာ်စီဆှံသး မ့ၢ်တၢ်အိၣ်လီၤဆီဝဲဒၣ်ဒီးဟီၣ်ခိၣ်အနံၤစဲးတဖၣ်လီၤ. လၢတၢ်ပာ်စီဆှံသးအဂီၢ်န့ၣ် ပကဘၣ်ပျဲယွၤအသးစီဆှံအိးထီၣ်ပမဲာ်လၢပကထံၣ်န့ၢ်တၢ်လီၤ. ပဒီးပဆၢဂ့ၤဆၢဝါလိာ်သး ဒ်လံာ် 1 ပ့းတရူး, စီၤပ့းတရူးကွဲးဝဲအသးဖဲ 2 ဒီး 9 န့ၣ်လံ. မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်စၢၤသွဲ လၢအဘၣ်တၢ်ဃုထၢအီၤ လၢပှၤလုၢ်တၢ်အဒိၣ်, စီၤပၤ, ဒီးပှၤစီဆှံတကလုာ်န့ၣ်လီၤ. ပဒီးပမ့ၢ်တၢ်စၢၤသွဲ လၢတၢ်စူၢ်တၢ်နာ်ဒီး ပကဲထီၣ်ကစၢ်ယွၤပှၤဃုထၢဒီးပှၤလုၢ်တၢ်အဒိၣ်, ဒ်ပဝဲဘျၢထံ ဒီးခရံာ်ဖိပတၢ်စူၢ်တၢ်နာ်အသိး, ပှၤလၢအစူၢ်က့ၤနာ်က့ၤတၢ်တဂၤလၢ်န့ၣ် ကဲထီၣ်ဝဲဒၣ်ပှၤလုၢ်တၢ်ဒိၣ် လဲၤဃီၤဆူယွၤအအိၣ်လိၤခ့ဝဲဒၣ်န့ၣ်လီၤ. အဃိဒီးပဝဲကိးဂၤဒဲး ပမ့ၢ်ကစၢ်ယွၤပှၤဃုထၢဒီး ပမ့ၢ်ယွၤပှၤလုၢ်တၢ်ဒိၣ်လီၤ. မ်ကစၢ်ယွၤ ကဆိၣ်ဂ့ၤက့ၤအကလုၢ်ကထါဝဲအံၤ, ဒီးကမၤလၢပှဲၤက့ၤစ့ၢ်ကီးပှၤခီဖျိ ပသးစီဆှံ, ယွၤအသးစီဆှံပတူၢ်လိာ်ဘၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.